အါမ့ၢ်ဂၤ, အီၣ်မ့ၤမတၤလဲၣ်မ့ၢ်ဂၤ, လဲၤပှ့ၤတၢ်ဒီးဘၣ်ဖျီလဲၣ် နတဲပျီယၤ, လီၢ်မိၢ်ဟါ, လဲၤပှ့ၤတၢ်ဒီးတနံၤညါအံၤ, လဲၤဂီၤပှဲၤဘၣ်အံၤလဲၣ်လၢဝဲန့ၣ်, တဲဘၣ်ဘၣ်နီၤ, ပှၢ်နၤနပှ့ၤတၢ်ဒီးဘၣ်မးတသ့ၣ်ညါဘၣ်နီၤ, လဲၤနီၤ တခီဒီး တခီဖျိ, အီသ့ၣ်နါဒီး, ကၠီကပ့ၤဖိဒီး, ဖိသွံဒီး, တခီဒီးစၢ်စၢ်ဖိလီၤ, ဒီးမ့ၢ်, နနီၣ်ဘၣ်, တိၢ်ဆူလံဧါ, အလဲၤကွၢ် မ့ၢ်နီၣ်ဒွံးဟးဟးဒီး, မ့ၢ်ဆူဝဲ, တၢ်အီၣ်ဝံၣ်သ့ဒီး, မ့ၢ်နီၣ်ဒွံးအီၣ်မ့ၤဃီကွၢ်ဒိးလၢပှဲၤတၢ်ဂီၤဃဲ, တနံၤညါအံၤ ယလဲၤလၢအိၣ်မဟါန့ၣ်, ယက့ၤပာ်လီၤ YouTube, အဝဲကၢ်အီၣ်ဝဲကၢ်ကွၢ်ယၤဝဲ အလီၤဝဲမ့ၢ်ဘိဒိးတပှၢ်တၢ်ဝဲလီၤဝဲန့ၣ်, ဒိးတၢ်ဂီၤဆံးဆးလီၤမ့ၢ်န့ၣ်, ဒိးဝဲဝဲတဂၤဒီး, ဒၣ်ထုး ဝဲကသ့ထီၣ် ကသ့ထီၣ် ကသ့ထီၣ်လီၤ ဖိသုးဒီး ခံခိၣ်ဒီးလီၤ အီၣ်တူၢ်ဆူဖိသုးဒီးနီတစဲးဘၣ်ဒီး, နတူၢ်ဆူဒီး ကၠီဒါ, ဒ်လဲၣ်, ကၠီဒါမတၤလဲၣ် ကၠီဒါ, ကၠီဒါအ့ၣ်အမါဒီး ပှၢ်ဝဲန့ၣ်ဒီး, တပျၢ်လီၤဝဲနီတဘိဘၣ်န့ၣ် စံၣ်အီၣ်လဲၤကၠီန့ၣ်ဝဲန့ၣ် အီၣ်ဒၣ်န့ၢ်ကၠီဒီန့ၣ် မ့ၢ်တဲနၢ်မိၢ်မ့ၢ်တၢ်ဂၤတၢ်ဝဲ, နလိာ်ပာ် YouTube မးကွၢ်ယၤ, မၤတၢ်လၢပျၢၤခါန့ၣ်, ကိညါန့ၣ် လဲၤက့ၤအီၣ် ส้มตำ တဆါတခါန့ၣ်ဒုး, ပှၢ်အမုာ်သၣ်ဟါန့ၣ် ထီၣ်ဘးမး အီၣ်ဒ်ဂီၤ ကိာ်ပူၤဆၢလီၤဒ်ဂီၤဒီး, ကိာ်ပူၤဟဲဆၢဒ်ဂီၤဒီး ဒီးပအီၣ်ဒၣ်နီၢ်, ပဂၤလဲၣ်, လွံၢ်ဂၤယဲၢ်ဂၤ, ဘၣ်ယၤလဲၣ်, အီၣ်ဒၣ်တအါဒီးလၢဟံၣ်ပီၢ်ယံၤနီၤ, ကနါဒီး, နတၢ်အီၣ်ဘၣ်န့ၣ် အါယဲလီၤတခွါခွါနီၤ ဖိသ့ၣ်ဘၣ်ခွါခွါတပျံၤယၤနီၤ, အီၣ်တလၢာ်ဒီး, နယဲအီၣ်လၢ နီၢ်နိအီၣ်တလၢာ်ဘၣ် တၢ်ကူဒုးအီၣ်တလၢာ်ဘၣ် နီၢ်နိဖံအီၣ်တလၢာ်ဘၣ်. ဝါ, ကွၢ်ဒုးကွၢ်ဒီးသုမုၢ်ဂၤနိရံအီၣ်မ့ၤ, ဒ်လီၤတခီဒီးလံကျဲ, တခီဒီးဘၣ်ဘၣ်ယၤ ယကွၢ်ကွၢ်ယံၤတၢ်ကိၢ်ထံလီၤဒီးလံ, တၢ်မ့ၢ်ယမၤတပ့ၢ်တဘၣ်, အီၣ်ဒၣ်တနံၤညါသ့ဒီနံၤဒီးအီၣ်ဒၣ်, လၢမုၢ်ဂီၤအီၣ်ဝဲဖိရ့ကိဟံၣ်, အီၣ်ဝဲဒီး, လဲၤလၢဘၣ်, လဲၤလၢဝဲဒုဒီး လၢတၢ်ဖျီဒီးအီၣ်ဒီး ဟဲက့ၤလၢကျဲတကုာ်လဲၤအီၣ်ဒီးကိၢ်တယိာ်ဒီး, ဟဲက့ၤတုၤလၢဟံၣ်အီၣ်ဒီးကိၢ်လၢာ်ဒီးတလိၣ်ဒီး, ဒီပုၢ်ဝဲၢ်သ့ၣ် ကိးဒုးကွၢ်သုမုၢ်ဂၤနိရံ, အီၣ်မ့ၤဒီးတၢ်ဒိးတလၣ်ပှဲၤလီၤနီၤ, တဲတၢ်မူလၢခံ, လၢမ့ၢ်သမံ, မ့ၢ်သမံအီၣ်မ့ၤလၢခံန့ၣ်ကၠီဝဲသ့ၣ် ဒီးအီၣ်ယၤဝဲစုမုၢ်တဘိန့ၣ်မး, နဲဒၣ်စုမုၢ်, လၢအိၣ်ခါမး, ကဲ, ပှဲၤလီၤနီၤ ဒီပုၢ်ဝဲၢ်နီၤ ပျးသုမုၢ်ဂၤနိရံအီၣ်မ့ၤ တဲဝဲသးအီၣ်မ့ၤန့ၣ် ပှၤကွၢ်တဂ့ၤဘၣ်, သးအီၣ်မ့ၤသးပံၢ်တၢ်စုနၢခိၣ်ကၠီနီၤ, တဲတၢ်မူလၢခံတဘ့ၣ် ယွၤဆိၣ်ဂ့ၤကိးဂၤနီၤ.